ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါ ယအိၣ်ဒီးတၢ်ကစီၣ်တခါလၢယအဲၣ်ဒိးဒုးသ့ၣ်ညါ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Thairath Plus အတၢ်ကစီၣ်ကွဲးလီၤဝဲဒၣ်ဖဲမဟါတနံၤ 19 နွံ 2022, တၢ်ကစီၣ်ခိၣ်တီကွဲးဝဲဒၣ်လၢ ผู้พิพากษาผู้สั่งจำคุกฝ่ายต้านรัฐประหาร ถูกลอบยิงเสียชีวิต รวมเจ้าหน้าที่รัฐพม่าถูกล่าหกรายใน 4 วัน တၢ်ကစီၣ်ခိၣ်တီတဲဝဲဒၣ်လၢ စံၣ်ညီၣ်ကွီၢ်လၢအဝဲစံၣ်ညီၣ်ဝဲဒၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ် ဘၣ်တၢ်ခးသံကွံာ်အီၤတဲဝဲဒၣ်, ဃုာ်ဒီးပှၤအဂုၤအဂၤသ့ၣ်တဖၣ်ဃုဂၤ, ဃုဂၤ လၢအဝဲဒၣ် 4 သီအတီၢ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, စံၣ်ညီၣ်ကွီၢ်တဂၤအံၤန့ၣ်ဒီး ဘၣ်တၢ်ခးသံအီၤတၢ်လီၢ်န့ၣ် ကိးဝဲဒၣ်လၢ မင်္ဂလာတောင်ညွန့်, မင်္ဂလာတောင်ညွန့် ဖဲမဟါတနွံတဲဝဲဒၣ်, မဟါတနွံ, အဝဲန့ၣ်တၢ်ကစီၣ်ခိၣ်တီဖီလာ်, စံၣ်ညီၣ်ကွီၢ်တဂၤန့ၣ် ပကိးဝဲဒၣ်အမံၤလၢ စၣ်လ့ ဘၣ်တၢ်ခးသံအီၤဖဲ 15 နွံ 2022 မုၢ်ဃ့ၢ်လီၤ 5 နၣ်ရံၣ်တခီ, ပှၤလၢအခးသံတၢ်န့ၣ် ကိးလီၤအမံၤလၢ STA, Special Task Agency of Burma, အဝဲန့ၣ် STA တဖုန့ၣ် ဟဲထီၣ်ပာ်ဖျါဝဲဒၣ် လၢတဲဝဲပှၤခးသံတၢ်န့ၣ် မ့ၢ်ဝဲဒၣ်သးပှၢ်န့ၣ်လီၤ. တၢ်လၢ စၣ်လ့ တဂၤန့ၣ် အဝဲမ့ၢ်ဝဲဒၣ်စံၣ်ညီၣ်ကွီၢ် လၢအမံၤဒိၣ်တဂၤ ဒီးပှၤအါဒံအါဂၤသးခုဒိၣ်မးလၢအတၢ်သံတဘျီညါအံၤ ဘၣ်မနုၤအဃိသတးလဲၣ်န့ၣ်ဒီး ပကတဲတ့ၢ်မး အဝဲစံၣ်ညီၣ်ပဲာ်အၢပဲာ်သီဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ဘၣ်လီၤလၢဃိာ်ပူၤတဂၤန့ၣ် ကၢကဒၢကၢကဒၢ, တနီၤနီၤန့ၣ် ဘၣ်လီၤဃိာ်ပူၤဒီဒၢးညါအိၣ်စ့ၢ်ကီး, အဝဲဘၣ်တၢ်ခးသံအီၤန့ၣ် ဖဲအဝဲ 15 သီဖဲမုၢ်ဃ့ၢ်လီၤ 5 နၣ်ရံၣ်တခီအဆၢကတီၢ်ခါန့ၣ် ဖဲန့ၣ်န့ၣ် အဝဲဒိးထီၣ်ဝဲဒၣ် taxi က့ၤဝဲဒၣ်လၢဒၢး, အဝဲန့ၣ် ဘၣ်တၢ်ပာ်ပနီၣ်ဃာ်အခိၣ်ဖးယံာ်ညါလံ. ဘၣ်မနုၤအဃိသတးလဲၣ် ဒ်သိးယတဲန့ၣ် အဝဲသူဝဲဒၣ်လံာ်တၢ်သိၣ်တၢ်သီနီၣ်ဂံၢ်ယဲၢ်ဝးယဲၢ်အ့ၣ်တခါအံၤန့ၣ် လၢတၢ်စံၣ်ညီၣ်ပီတ့ဝဲဒၣ်ပှၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. ယဲၢ်ဝးယဲၢ်အ့ၣ်အံၤန့ၣ် မ့ၢ်ဝဲဒၣ်လံာ်တၢ်သိၣ်တၢ်သီတဘ့ၣ်လၢလိၣ်ထီၣ်ဖးထီၣ်ကဲထီၣ်ပာ်ထီၣ်ဝဲဒၣ်ဖဲ ပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. ယဲၢ်ဝးယဲၢ်အ့ၣ်အံၤန့ၣ် သူဝဲဒၣ်လၢတၢ်မၤပျံၤမၤဖုးဝဲပှၤလၢအထီဒါပယီၤသုးသ့ၣ်တဖၣ်, ဒ်အမ့ၢ်ဝဲဒၣ် ပှၤတၢ်ကမၣ်လၢ ဒုးကဲထီၣ်တၢ်မၤပျံၤမၤဖုး ပျၢ်လီၤတၢ်ကစီၣ်အလီၢ်, မၤတၢၣ်ထီၣ်တၢလီၤတၢ်, မၤဘံဘူစၢၤသၢတၢ်, ဒုးကဲထီၣ်တၢ်သူၣ်က့ၣ်သးကါဝံၤဘျီန့ၣ် တြီပဒိၣ်အပှၤသ့ၣ်တဖၣ်အတၢ်ဖံးတၢ်မၤ, အဃိသတးဒီးန့ၣ် တဲဝဲဒၣ် သူဝဲဒၣ် ယဲၢ်ဝးယဲၢ်အ့ၣ်အံၤန့ၣ် ဒီးပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲ STA အပှၤကတိၤတၢ်ပၢတဲဝဲဒၣ်လၢ နစံၣ်ညီၣ်ကွီၢ် စၣ်လ့ တဂၤအံၤ စၣ်လ့ မ့ၢ်ယၤမ့ၢ်က နစံၣ်ညီၣ်ကွီၢ် စၣ်လ့ တဂၤအံၤန့ၣ် တဲဝဲဒၣ် အဝဲမ့ၢ်ပှၤလၢစံၣ်ညီၣ်ပီတ့ဝဲဒၣ်ပှၤလၢအမၤတၢ်ကမၣ်ဘၣ်ဃးလိာ်သးဒီးတၢ်လဲၤပာ်ဖျါထီၣ်သးသ့ၣ်တဖၣ်န့ၣ် ကိးဘျီဒဲးလီၤ. ဒီးသူဝဲဒၣ်အယဲၢ်ဝးယဲၢ်အ့ၣ်တခါအံၤန့ၣ် လၢတၢ်စံၣ်ညီၣ်ဝဲဒၣ်ပှၤသ့ၣ်တဖၣ်န့ၣ် ကိးဘျီဒဲးလီၤ. အဃိသတးန့ၣ် တဲဝဲဒၣ် အလီၢ်အိၣ်ဝဲဒၣ်လၢပကဘၣ်သုးကျဲၤကွံာ်အီၤန့ၣ်လီၤ. အဝဲန့ၣ် STA ပှၤကတိၤတၢ်ပၢပာ်ဖျါထီၣ်ဝဲဒၣ်ဒီး တၢ်ကစီၣ်သန့ Myanmar Now န့ၣ်လီၤ. ဒီးဖဲလါမးရှးဖဲအပူၤကွံာ် စံၣ်ညီၣ်ကွီၢ်ဒီးဒူၣ်ဖိထၢဖိတဂၤစ့ၢ်ကီး အဝဲဒၣ် ခီနီ ผู้พิพากษาตัดสินจำคุก အဝဲဖဲလါမးရှးန့ၣ် စံၣ်ညီၣ်ကွီၢ်တဂၤအံၤလီၤ. အဝဲစံၣ်ညီၣ်ဝဲဒၣ်ဒူၣ်ဖိထၢဖိတဒူၣ် လၢလဲၤပာ်ဖျါထီၣ်သးထီဒါဝဲဒၣ်ပယီၤသုးန့ၣ် တၢ်တဝီန့ၣ်ဒီး စံၣ်ညီၣ်တပျုာ်ဝဲဒၣ် 4 နံၣ် ဘၣ်လီၤလၢဃိာ်ပူၤ သူဝဲဒၣ်အယဲၢ်ဝးယဲၢ်အ့ၣ်တခါအံၤန့ၣ်လီၤ. အဃိသတးန့ၣ် လၢအတၢ်စံၣ်ညီၣ်တဘျီန့ၣ်ဒီး ပှၤမၤတၢ်ကမၣ်တဂၤန့ၣ် အမိၢ် အမါ ဒီးအဖိမုၣ်ဖိ 3 နံၣ်န့ၣ် ဘၣ်အိၣ်ဝဲဒၣ်လၢဃိာ်ပူၤ လၢအ့စ့ၣ်အဃိာ်ပူၤန့ၣ်လီၤ. အဝဲန့ၣ်တၢ်သးကညီၤတအိၣ်လၢအသုဝဲသ့ၣ်တဖၣ်အဂီၢ်ဘၣ်, သူဝဲဒၣ်ယဲၢ်ဝးယဲၢ်အ့ၣ်အံၤန့ၣ်လီၤ. ဝံၤဘျီန့ၣ် STA ကရူၢ်သ့ၣ်တဖၣ်အံၤန့ၣ်ဒီး ပာ်ဖျါထီၣ်ဝဲဒၣ် video ဖဲအဝဲခးသံဝဲဒၣ် စံၣ်ညီၣ်ကွီၢ် စၣ်လ့ တဂၤအံၤအခါန့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ Telegram အပူၤစ့ၢ်ကီး ဘၣ်ဃးဒီးတၢ်ခးသံတဘျီညါအံၤန့ၣ် လၢ Telegram အပူၤန့ၣ်ဒီး အဝဲကျိသီၣ်ထီၣ်ဝဲဒၣ်ခံထံၣ် ဒီးကျိအဝဲန့ၣ် တၢ်ပိာ်ခံထံၣ်န့ၣ် မ့ၢ်ဝဲဒၣ်တၢ်မၤကတၢၢ်ကွံာ်ဝဲဒၣ် စံၣ်ညီၣ်ကွီၢ်စၣ်လ့အသးသမူ ဖဲအဝဲဒိးဝဲဒၣ် taxi အဆၢကတီၢ်ခါန့ၣ်လီၤ. ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ် ပယီၤသုးတအဲၣ်ထီၣ်အထးခိၣ်နီတထံၣ်နီတမံၤဒံးဘၣ်န့ၣ်လီၤ. ဝံၤဘျီန့ၣ် STA န့ၣ် အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢအသုဝဲသ့ၣ်တဖၣ် လဲၤပာ်လီၤဝဲဒၣ်မ့ၣ်ပိၢ်လၢစံၣ်ညီၣ်ကွီၢ်အရူ လၢတနံၤဃီန့ၣ်အတီၢ်ပူၤ ဘၣ်ဆၣ်နာ်က့ဒီး မ့မ့ၢ်လၢတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤခီန့ၣ် တဘၣ်တၢ်ပာ်ဖျါထီၣ်ဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ တၢ်စံၣ်ညီၣ်ကွီၢ်မနုၤမတၤသ့ၣ်တဖၣ် ဖဲလၢပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ဘၣ်တၢ်သီၣ်ဝံသဲကလၤဝဲဒၣ်လၢစံၣ်ညီၣ်ကွီၢ်တမ့ၢ်တတီဘၣ်ကဲထီၣ်ဝဲဒၣ်ဖဲပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံ အဃိသတးဒီးန့ၣ် တဲဝဲဒၣ်ပဒိၣ်အပှၤဒ်အမ့ၢ်သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ ပၢပြးမ့ၢ်ဂ့ၤ ပှၤသ့ၣ်တဖၣ်န့ၣ် သူဝဲဒၣ်တၢ်စိတၢ်ကမီၤ ဃ့ဆူၣ် တမျၢ်ဆူၣ် ဂုာ်ဆူၣ်ပျိးဆူၣ်ဝဲဒၣ်ပှၤသဝီဖိသ့ၣ်တဖၣ် အကျိၣ်အစ့အတၢ်ထူးတၢ်တီၤ ဒီးအါဒံအါဂၤဘၣ်တၢ်ဖီၣ်ဘၣ်တၢ်စၢၤအသုဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတဲဝဲဒၣ် STA ပှၤကတိၤတၢ်ပၢတဲဝဲဒၣ် စံၣ်ညီၣ်ကွီၢ် ကဘၣ်မ့ၢ်တၢ်မ့ၢ်တၢ်တီန့ၣ် ခါခါအံၤန့ၣ် တဲဝဲဒၣ် စံၣ်ညီၣ်ကွီၢ်တကဲထီၣ်တၢ်မ့ၢ်တၢ်တီလၢၤဘၣ် ကဲထီၣ်က့ၤဝဲဒၣ် တၢ်လီၤပျံၤလီၤဖုးသ့ၣ်တဖၣ်အဂီၢ် စံၣ်ညီၣ်ကွီၢ်သ့ၣ်တဖၣ်အံၤ ဒီးပဒိၣ်အပှၤသ့ၣ်တဖၣ်န့ၣ် ဃ့အီၣ်ဝဲဒၣ်စ့အါအါဂီၢ်ဂီၢ် လၢပှၤလၢအမၤတၢ်ကမၣ်သ့ၣ်တဖၣ်အဖီခိၣ်န့ၣ်လီၤ. အခီပညီန့ၣ်ဒီး ပှၤလၢအဃ့အီၣ်ကျိၣ်ဃ့အီၣ်စ့န့ၣ် တမ့ၢ်ထဲလၢစံၣ်ညီၣ်ကွီၢ်ဘၣ် တဲဝဲဒၣ် ပဒိၣ်အပှၤအပတီၢ်ဖုၣ်ကတၢၢ် တုၤဝဲဒၣ်လၢစံၣ်ညီၣ်ကွီၢ်အပတီၢ် မ့ၢ်ပှၤသ့ၣ်တဖၣ်လၢဃ့အီၣ်တၢ်ဘျုးတၢ်ဖှိၣ်ဆူပှၤဝ့ၢ်ဖိပှၤသဝီဖိလၢ အဝဲဒၣ် ဟ့ၣ်ဆူၣ်ဝဲဒၣ်အတၢ်ကမၣ်သ့ၣ်တဖၣ်အအိၣ်န့ၣ်လီၤ. အဃိသတးန့ၣ် STA ပှၤကတိၤတၢ်ပၢတဲဝဲဒၣ် ပဒိးန့ၢ်ဘၣ်တၢ်ကစီၣ်ဒ်အံၤ တၢ်ပာ်ဖျါလၢသဝီဖိသ့ၣ်တဖၣ်လၢတၢ်ဂ့ၢ်ဒ်အံၤန့ၣ် အါစုအါဘျီအဃိသတးဒီးအဝဲအံၤ မ့ၢ်တၢ်ဟ့ၣ်ပလီၢ်ဆူပဒိၣ်အပှၤသ့ၣ်တဖၣ်န့ၣ်လီၤ. တဲဝဲဒၣ်တကးဒံးဘၣ်နီၤ စၣ်လံဘၣ်တၢ်မၤသံအီၤန့ၣ် တကးဒံးဘၣ် ပဒိၣ်အပှၤစ့ၢ်ကီးနီၤ ဖဲတဘျုး ဖဲတစှၤ ဖဲအသီတအါဒံးဘၣ်အတီၢ်ပူၤန့ၣ် တဲဝဲဒၣ်ပဒိၣ်အပှၤ ဘၣ်တၢ်မၤသံဃုာ်စ့ၢ်ကီးအီၤတဘျီဃီဒီး စၣ်လံန့ၣ် တဲဝဲဒၣ် ဘၣ်တၢ်မၤသံဃုာ်အီၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဒ်သိးဒီးမုၢ်ယဲၢ်နံၤဖဲအပူၤကွံာ်နီၤ အဝဲဒၣ်ပိာ်ခွါတဂၤ ဘၣ်တၢ်ပာ်ပနီၣ်အီၤလၢအဝဲမ့ၢ်ဝဲဒၣ်ပှၤတဂၤလၢအဲၣ်ဘၣ်ပယီၤသုး ဒီးဆှၢဟုၣ်န့ၢ်ဝဲဒၣ်ပယီၤသုးသ့ၣ်တဖၣ်န့ၣ် အတၢ်ကစီၣ်နီၤ တၢ်တဂၤအံၤန့ၣ် ဘၣ်တၢ်လဲၤခးသံကွံာ်အီၤလၢအဒၢးပူၤလၢဝ့ၢ်တကူၣ်ပူၤန့ၣ်လီၤ. ဒီးပှၤခးသံအီၤဝံၤဘျီန့ၣ် တအိၣ်နီတဖုဘၣ်နီၤ လၢဟဲထီၣ်အၢၣ်လီၤတူၢ်လိာ်ဝဲဒၣ်လၢအကဲအတၢ်ဖံးတၢ်မၤန့ၣ်နီၤ အဝဲန့ၣ် ပှၤလၢဟ့ၣ်ပယီၤသုးအတၢ်ကစီၣ် ဝံၤဘျီန့ၣ် ဖဲ Sunday နီၤ ဖဲအပူၤကွံာ်န့ၣ်နီၤ ပှၤလၢအထီဒါဝဲဒၣ် ခီနီၤ กองกำลังกลุ่มต่อต้านรัฐบาล ပှၤလၢအထီဒါဝဲဒၣ်ပယီၤသုးတဖု နီၤ လၢအသုဝဲကရၢကရိထီၣ်အသးန့ၣ် နီၤ လဲၤဝၢ်လီၤဝဲဒၣ်လၢထံချီစဲၣ်တတီၤ နီၤ လၢဝ့ၢ်န့ၣ်ကိးဝဲဒၣ်လၢဆွ့ဘံတၢ် နီၤ လဲၤဝၢ်လီၤဖဲန့ၣ်ဝံၤဘျီဒီး လဲၤခးဝဲဒၣ် တၢ်ဖုပှၢ်တဂၤကိးဝဲဒၣ်မံၤလၢအူဝံနဲၣ် နီၤ ပှၤဝဲအံၤန့ၣ် အူဝံနဲၣ်န့ၣ် မ့ၢ်ပှၤလၢဆီၣ်ထွဲ နီၤ ဝဲဒၣ်ပယီၤသုး ဒီးအကရူၢ်န့ၣ် ကိးဝဲဒၣ်မံၤလၢ သွေးသၣ် သွေးအောက် ဝံသးစူၤ နီၤ အဝဲဒၣ်ကဲဝဲကရူၢ်တခါန့ၣ် အ member နီၤ ပှၤလဲၤခးသံကွံာ်အီၤ နီၤ အူဝံနဲၣ် ဝံၤဘျီန့ၣ် လၢအဂၤတဂၤဒီးန့ၣ် အူထိမ့ တၢ်တဂၤအံၤန့ၣ် ပှၤခးအီၤစ့ၢ်ကီးတဘျီဃီဒီးအူဝံနဲၣ် ဘၣ်ဆၣ်သနာ်က့န့ၣ်ဒီး အံၤတဂၤန့ၣ်တသံဘၣ် နီၤ ဘၣ်ဒိနးတချုးန့ၣ်လီၤ. ပှၤလၢအခးတၢ်န့ၣ်ဒီး ကဲဝဲဒၣ် YUGA နီၤ အဝဲအၢၣ်လီၤဝဲဒၣ်လၢကဲဝဲသးတၢ်ဖံးတၢ်မၤန့ၣ်လီၤ. ဒီးတၢ်လၢသွေးအောက်တခါ သွေးသောက်တခါအံၤန့ၣ် ဖဲယတဲမုၢ်ကၢၢ်န့ၣ်နီၤ လၢအူဝံနဲၣ်တဂၤအံၤ ကဲဝဲဒၣ် member န့ၣ် နီၤ သွေးသောက်တဖုအံၤန့ၣ် ကဲဝဲဒၣ်ပှၤတဖု လၢဘၣ်တၢ်ကရၢကရိဒုးကဲထီၣ်အီၤလၢပယီၤသုး တဲဝဲဒၣ်ဒ်န့ၣ် နီၤ ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်သွေးသောက်တဖုအံၤ လၢအပူၤကွံာ်န့ၣ် အဝဲလူၤမၤသံစ့ၢ်ကီးဝဲဒၣ် NLD party အ member တဘျုးဂၤစ့ၢ်ကီးန့ၣ်လီၤ. အဃိသတးတၢ်တဝီညါအံၤန့ၣ်ဒီး တၢ်ဒဲးဘးတုၤအိၣ်ကဒါက့ၤအီၤလံ နီၤ ဟးမၤသံတၢ် ပှၤလဲၤခးသံအီၤဖဲအီထံချီအခါ မ့ၢ်အီဝဲဒၣ်တခွးခွးလံ အသ့ၣ်ညါဘၣ်, မ့ၢ်တအီၣ်ဘၣ်ဒံးဘၣ်ဃီ အသ့ၣ်ညါဘၣ်, မ့ၢ်တအီၣ်ဘၣ်ဝဲဒၣ်ဒံးဘၣ်ဒီး အခီပညီကမ့ၢ်တၢ်သံလၢလီၤသးကညီၤဒိၣ်မး, ကအီၣ်ထံချီမးန့ၣ် တအီၣ်ဘၣ်ထံချီလၢၤဘၣ်နီၤ. ကဲ, ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, YUGA အကရူၢ်အံၤန့ၣ် အတၢ်လဲၤခးဝဲဒၣ်ထံချီဆဲတဘျီညါအံၤန့ၣ် ကိးလီၤဝဲဒၣ် operation တခါအမံၤလၢ Nan Thaik Aung, တၢ်လၢ Nan Thaik Aung တခါအံၤန့ၣ် ကဲဝဲဒၣ် operation အမံၤ အခီပညီတၢ်လဲၤခးတဘျီညါအံၤန့ၣ် အမံၤ, ဒီးအဝဲဒၣ်တိာ်ပာ်စ့ၢ်ကီးလၢကလူၤစ့ၣ်ခီး ကလူၤမၤသံဝဲဒၣ်ပဒိၣ်အပှၤတကုၤကီၢ်ပယီၤပူၤဒီတဘ့ၣ်ညါ အသုဝဲသ့ၣ်တဖၣ်န့ၣ် နီၢ်ကီၢ်န့ၣ် တဲဝဲဒၣ်ဟူးဂဲၤဝဲဒၣ်စးထီၣ်လၢလါအ့ဖြ့ၣ် 2022 ဖဲအပူၤကွံာ်, ခီဖျိလၢအသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ပယီၤသုးမ့ၢ်ဂ့ၤ, ပယီၤပှၤဟ့ၣ်တၢ်ကစီၣ်ဆူပယီၤသ့ၣ်တဖၣ်မ့ၢ်ဂ့ၤ, ပှၤလၢအဆီၣ်ထွဲဝဲဒၣ်ပယီၤသုးသ့ၣ်တဖၣ်မ့ၢ်ဂ့ၤန့ၣ် သံဝဲဒၣ်ခဲလၢာ်အဂၤ 80 ဒီးဘၣ်ဒိဝဲဒၣ်အဂၤ 90 ညါန့ၣ်လီၤ. စးထီၣ်လၢလါအ့ဖြ့ၣ်တုၤဝဲဒၣ်လၢလါ July န့ၣ်ဒီး ဒိသံကွံာ်ဝဲဒၣ်ပယီၤအပှၤသ့ၣ်တဖၣ်မ့ၢ်ဂ့ၤ, ပှၤဟ့ၣ်ပယီၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ပယီၤသုးသ့ၣ်တဖၣ်မ့ၢ်ဂ့ၤန့ၣ် အဂၤ 80 လံ တဲဝဲ. ပဆၢမုၢ်လၢ်လၢကမၤဝဲဒၣ်အါထီၣ်ဒံးခါဆူညါ, ကကဲထီၣ်ဝဲဒၣ်တၢ်မၤစၢၤလၢအဝဲဒၣ်ပပှၤသ့ၣ်တဖၣ်အဂီၢ်စ့ၢ်ကီးနီၤ. ဝံၤဘျီန့ၣ် 18 သီဖဲအတဟါန့ၣ်ဒီး အဝဲဒၣ်ပာ်ဖျါထီၣ်ကဒီးဝဲဒၣ်လၢပယီၤသုးတဂၤ အဝဲမၤတၢ်ဝဲဒၣ်လၢ company ဘၣ်ထွဲဘၣ်ဃးလိာ်သးဒီးပယီၤအသုး ကျိဝၣ်သ့ၣ်တဖၣ်အ company အပူၤ, တၢ်တဂၤအံၤန့ၣ် အမံၤဝဲဒၣ်လၢ အောင်နိုင်ပြော, အောင်နိုင်ပြော တဂၤအံၤန့ၣ် အဝဲကဲပယီၤသုးဒီးမၤတၢ်လၢသုးအ company, ကျိဝၣ်သ့ၣ်တဖၣ်အ company န့ၣ် ဘၣ်တၢ်ခးသံကွံာ်အီၤ ဒီးအမါလၢဝ့ၢ်တကူၣ်အပူၤ ဖဲအဝဲဒၣ်ဟဲက့ၤလၢအတၢ်မၤလီၢ်အဆၢကတီၢ်ခါန့ၣ်လီၤ. အဃိသတးန့ၣ် Facebook ပယီၤ စုဒုၣ်ပယီၤသုးအစုဒုၣ်စုတီၤဖီလာ် Facebook ခါကိးဝဲဒၣ်အမံၤလၢ News of Myanmar ဟဲထီၣ်ပာ်ဖျါဝဲဒၣ်လၢ တဲဝဲဒၣ် ပှၤလၢအခးသံဝဲဒၣ် အောင်နိုင်ပြော တဂၤအံၤန့ၣ် မ့ၢ်ပှၤအၢပှၤသီသ့ၣ်တဖၣ်အတၢ်ဖံးတၢ်မၤန့ၣ်လီၤ. တၢ်အဝဲ ပကတဲတ့ၢ်မးလၢ အဝဲကဲဝဲဒၣ်ပယီၤသုးစုဒုၣ်စုတီၤဖီလာ်ဒီးလီၤတံၢ်လီၤ. အဝဲကဘၣ်ပဲာ်အၢပဲာ်သီပှၤလၢအမၤတၢ်သ့ၣ်တဖၣ်န့ၣ် ကစီဒီ. အဃိသတးဒီးန့ၣ်ဒီး တုၤမ့ၢ်လၢ အဝဲဒၣ် အောင်နိုင်ပြော တဂၤသံဒီးအမါဝံၤဘျီန့ၣ်ဒီး ပှၤလၢအဟဲထီၣ်ပာ်ဖျါသး လၢတၢ်ခးသံ အောင်နိုင်ပြော တဘျီညါအံၤန့ၣ် ကိးလီၤအမံၤလၢ AUG, AUG န့ၣ် Anonymous Urban Guerrillas ယဖးမ့ၢ်ကမၣ်ဝံသးစူၤ အဝဲဟဲပာ်ဖျါထီၣ်ဝဲဒၣ်အတၢ်ဖံးတၢ်မၤန့ၣ်လီၤ. တဲဝဲဒၣ် AUG သၣ်ဖှဲးန့ၣ်လီၤ. တၢ်လဲၤခးသံကွံာ်ဝဲဒၣ် အောင်နိုင်ပြော တဂၤအံၤနီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ AUG န့ၣ် အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ် သးတခးသံထဲ အဝဲဒၣ် အောင်နိုင်ပြော ဘၣ်, သးခးသံစ့ၢ်ကီးဒီး အဝဲဒၣ် ဦးခင်မောင်လတ် စ့ၢ်ကီး ဦးခင်မောင်လတ် အဝဲဒၣ်တၢ်လၢ ဦးခင်မောင်လတ် တဂၤန့ၣ် ကဲဝဲဒၣ် ပယီၤအပှၤလၢပၢပြးတကပၤအိၣ်ဝဲဒၣ်တၢ်လီၢ်န့ၣ်လၢ မယါကီ လၢဝ့ၢ်တကူၣ် ခးသံကွံာ်ဝဲဒၣ်ဖဲမုၢ် 5 နံၤ ဖဲအပူၤကွံာ်အံၤန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ဦးခင်မောင်လတ် တဂၤအံၤန့ၣ် အဝဲမ့ၢ်ပှၤဟ့ၣ်ခူသူၣ်ဝဲဒၣ်ပယီၤသုးအတၢ်ကစီၣ် အဃိသတးန့ၣ် ခီဖျိလၢနဟ့ၣ်ခူသူၣ်ပယီၤသုးတၢ်ကစီၣ်န့ၣ် မၤသးဒ်သိးဒီး နမၤအၢမၤသီ နပဲာ်အၢပဲာ်သီ ကီၢ်ပယီၤပှၤထံဖိကီၢ်ဖိစ့ၢ်ကီး အဃိသတးဒီးန့ၣ် အဝဲအံၤန့ၣ် နခိၣ်ဖးလၢနကြၢးဒိးန့ၢ်ဘၣ်န့ၣ် မ့ၢ်ဝဲဒၣ်တၢ်သံန့ၣ်လီၤ. အဃိသတးဒီး AUG ခးသံကွံာ်ဝဲဒၣ်အီၤသွါကလးသုဘၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူညါလၢကတၢၢ်ဒ်အံၤ တဲဝဲဒၣ်ခါခါအံၤန့ၣ်ဒီး တၢ်အိၣ်သးလၢကီၢ်ပယီၤပူၤသ့ၣ်တဖၣ်န့ၣ်ဒီး တဘၣ်လီၢ်ဖှီၣ်ဒွဲဒံးဘၣ်. ပယီၤသုးသ့ၣ်တဖၣ် ပယီၤပၢၤကီၢ်သ့ၣ်တဖၣ် လူၤမၤသံလူၤဖှီၣ်လူၤပဲာ်အၢပဲာ်သီ ပှၤလၢအထီဒါတၢ်သ့ၣ်တဖၣ်န့ၣ် တကတၢၢ်တကတၢၢ်ဒံးဘၣ်. အဃိသတးန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် ခဲခါအံၤ ကပာ်ဖျါထီၣ်သး free ဒ်သိးလၢညါန့ၣ် တဘူၣ်လၢၤဘၣ်. ကဘၣ်မၤဝဲဒၣ်လၢတၢ်ဘံၣ်တၢ်ဘၢ ယိၤသူတၢ်ကတိၤတဲဝဲဒၣ် ประชาชนก็เลือกที่จะประท้วงเงียบ အဃိသတးန့ၣ်ဒီး တဲဝဲဒၣ် ခဲခါအံၤန့ၣ် တဲဝဲဒၣ် ပယီၤအပှၤဘၣ်မူဘၣ်ဒါ ပယီၤသုးသ့ၣ်တဖၣ်န့ၣ်ဒီး ခဲခါအံၤ တမ့ၢ်လၢအသုဝဲသ့ၣ်တဖၣ် ကဘၣ်ခးလိာ်သးနီၤထဲ PDF ကမျၢၢ်တၢ်ဒီသဒၢအသုးသ့ၣ်တဖၣ်ဘၣ်. အသုဝဲသ့ၣ်တဖၣ်န့ၣ် ဘၣ်ခးလီၤစ့ၢ်ကီးသးဒီးကလုာ်ဒူၣ် လၢအအိၣ်လၢထံဆၢကီၢ်ဆၢသ့ၣ်တဖၣ် လၢအအိၣ်ခိးခးပယီၤသုးသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသးလၢကီၢ်ဒီတဘ့ၣ်အပူၤ လၢဆၢကတီၢ်ခါအံၤစ့ၢ်ကီးန့ၣ်လီၤ. အဝဲန့ၣ် တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤနီၤ. အဃိသတးန့ၣ်ဒီး တၢ်ကစီၣ်အကံၣ်လဲတိခိၣ်န့ၣ်ဒီး အိၣ်ဝဲဒၣ်လၢ စၣ်လံ စံၣ်ညီၣ်ကွီၢ် လၢအစံၣ်ညီၣ်ပဲာ်အၢပဲာ်သီဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ် ဘၣ်တၢ်ခးသံကွံာ်အီၤ. အဝဲအံၤခီဖျိလၢတၢ်ဂ့ၢ်တခါအံၤဒီး ကဲထီၣ်ဝဲဒၣ် တၢ်ကျၢၤသူၣ်ကျၢၤသးလၢပှၤအါဒံအါဂၤအဂီၢ်ဒိၣ်မးန့ၣ်လီၤ. အဃိသတးန့ၣ် ယဆိကမိၣ်သးစံၣ်ညီၣ်ကွီၢ်လၢကဟဲထီၣ်က့ၤခံဂၤတဂၤ လၢစၣ်လံအလီၢ်န့ၣ် ယဆိကမိၣ်သးလၢကဘၣ်အိၣ်ဒီးတၢ်ပလီၢ်ပဒီသးမုာ်နီၤ. နစံၣ်ညီၣ်တၢ်မ့ၢ်တတီမ့ၢ်တလိၤဘၣ်ဒီး ယဆိကမိၣ်သးဂ့ၤဂ့ၤ နက့ၤပိာ်စၣ်လံခံလီၤ လီၤတံၢ်. အဝဲန့ၣ် ပှၤမၤစၣ်လံမ့ၢ်ချုးန့ၣ်ဒုး ပှၤမၤနၤချုးက့ၤလီၤ ယဆိကမိၣ်ဒ်န့ၣ်. အဃိသတးဒီးန့ၣ်ဒီး ယဆိကမိၣ်သးတၢ်ဆီတလဲကဘၣ်အိၣ်ထီၣ်လံ လၢကီၢ်ပယီၤအပူၤ မ့တမ့ၢ်ကန့ၣ်ဘၣ်ဒီး ယဆိကမိၣ်သးလၢ တၢ်ဝဲအံၤ ကနူၤကဆ့ဒံးဖးယံာ်ဒံး ပထံၣ်ဘၣ်လၢကီၢ်ပယီၤဘၣ်ထွဲဘၣ်ဃးသးဒီးကျိၣ်စ့န့ၣ် အသုဝဲသ့ၣ်တဖၣ် ဖဲမဟါတနံၤယိၤတၢ်ကစီၣ်န့ၣ် ကွဲးလီၤဝဲဒၣ်စ့ၢ်ကီးလၢတဟါ တဲဝဲဒၣ်လၢ မင်းအောင်လှိုင် န့ၣ် ဟ့ၣ်လီၤတၢ်ကလုၢ်လၢတဘၣ်လီၤက့ၤဒ့ၣ်ကမၢ်လၢကီၢ်ချၢသ့ၣ်တဖၣ်န့ၣ်ဘၣ်. ပှၤလၢအမၤတၢ်လၢကီၢ်ပယီၤပူၤ လၢဒိးန့ၢ်ဘၣ်ကျိၣ်ဒိးန့ၢ်ဘၣ်စ့ လၢကီၢ်ချၢအစ့သ့ၣ်တဖၣ်န့ၣ် ကဘၣ်ကရီဆီတလဲက့ၤဝဲဒၣ်လၢစ့ပယီၤ တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢအတၢ်န့ၣ် အဆင်တပြေလၢၤဘၣ်. နဒ့ၣ်ကမၢ်အိၣ်မ့ၢ်တုၤလၢနတလီၤလၢၤဘၣ်ဘျီဒီး ယဆိကမိၣ်သးတၢ်ဝဲတၢ်တညီလၢၤဘၣ်. အဃိသတးဒီးန့ၣ် ယဆိကမိၣ်သးလၢအမုၢ်ကျိၤဝဲၤကွာ်န့ၣ် အဆင်တပြေလၢၤဘၣ် ယဆိကမိၣ်ဒ်န့ၣ်. တဂီၤညါအံၤဒုးသ့ၣ်ညါတမူတကိးသ့ၣ်တဖၣ်န့ၣ် တဲအံၤလီၤ. တၢ်ဘျုး.